န့ၣ်လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤတဘျီကဒီးနီၤ, ယအိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤတခါအံၤ, တၢ်ကဲထီၣ်သးဃီဒုးလၢယသဝီနီၤ လၢထၣ်စီယၤ, ယဲဒၣ်ခါအံၤ ယဟဲအိၣ်လၢဖ့ၣ်ဘူရံ, တၢ်ကဲထီၣ်သးလၢထၣ်စီယၤ, အဃိသတးန့ၣ် မ့ၢ်တၢ်လၢအဘၣ်ဒိဘၣ်ထံးဝဲပှၤလၢအနီၣ်ဝဲဒၣ် แวน သ့ၣ်တဖၣ်, รถตู้ နီၤ လၢဆှၢထီၣ်ဆှၢလီၤ ပှၤကီၢ်ကၠီၣ်တဲၣ်ဖိလၢကလဲၤထီၣ်ဆူဘီကီးမ့ၢ်ဂ့ၤ, ဆှၢလီၤက့ၤပှၤဘီကီးဖိလၢကဟးက့ၤလီၤမ့ၢ်ဂ့ၤ, ဒီးဒီပုၢ်ဝဲၢ်လၢကီၢ်ပယီၤလၢအလဲၤအိၣ်ဘၣ်ဝဲဒၣ်တၢ်သိၣ်တၢ်သီ, တကမၣ်ထံကီၢ်အတၢ်ဘျၢဘၣ်ဒီးအိၣ်ဒီးအလံာ်အုၣ်သးအလံာ်မၤတၢ်လီၤတံၢ်လီၤဆဲးသ့ၣ်တဖၣ်, ပှၤတဒူၣ်အံၤဟးက့ၤလီၤကဲထီၣ်တၢ်ကီတၢ်ခဲ, ဒီပုၢ်ဝဲၢ်သ့ၣ် လၢဘီကီးပူၤန့ၣ် တီမီမးတကနၣ်ဃုဘၣ်, တီမီန့ၣ် ပၢၤကီၢ်လၢ အဝဲဒၣ်သမံသမိး ဒီးဘၣ်ဖီၣ်ဝဲပှၤလၢအဟဲနုာ်ဃီၤလၢကီၢ်ကၠီၣ်တဲၣ်ပူၤလၢအကမၣ်တၢ်သိၣ်တၢ်သီ, ပှၤသ့ၣ်တဖၣ်အံၤ တကမၣ်တၢ်သိၣ်တၢ်သီဘၣ်. ဝ့ၢ်ဘီကီးပူၤ စးထီၣ်လၢဝ့ၢ်ဘီကီးပူၤက့ၤလီၤတုၤလီၤလၢမဲဆီးပူၤန့ၣ် တၢ်ကီတအိၣ်ဘၣ်, က့ၤဘၣ်ကီဘၣ်ခဲဝဲဖဲ ကိးဝဲထၣ်စီယၤ ပၢၤကီၢ်လၢထၣ်စီယၤန့ၣ် ဘၣ်မတၤဒ်လဲၣ်. ပၢၤကီၢ်သ့ၣ်တဖၣ်န့ၣ် ဃ့အီၣ်လီးဝဲဒၣ် ပှၤနီၣ်ကါဖိသ့ၣ်တဖၣ်, တၢ်ကီဝဲန့ၣ် တၢ်နလဲၤတၢ်နးတချုး နဘၣ်ထၢလီၤဒီးသိတၢ်သိပှ့ၤ, ဒီးနန့ၢ်တဂၤဆံးအါလဲၣ်. ပှၤဘၣ်တၢ်သိၣ်တၢ်သီယါန့ၣ် ပှၤဟ့ၣ်နၤဆူၣ်ဆူၣ်တမၢဘျဲၣ်လီၤ. ဝ့ၢ်ဘီကီးပူၤနက့ၤလီၤန့ၣ် ခံမၢဆူၣ်ဆူၣ်လီၤ မီၢ်န့ၣ်လီၤ. နဃ့အီၣ်လီၤကးပှၤကညီတဂၤယဲၢ်ပီၢ်တဂၤသၢပီၢ်ဘၣ်တဘျုးဂၤ, ဖဲမုၢ်ဂီၤမုၢ်ဝါထီၣ် ယဒိးန့ၢ်ဘၣ်တၢ်ကစီၣ် အဝဲဒၣ်န့ၣ် မ့ၢ်ကီၢ်ကၠီၣ်တဲၣ် အ corruption ဖးဒိၣ်တခါ ဆိကမိၣ်ဝဲအိၣ်လၢကစၢၢ်ကျါကလိကျါ ပှၤကညီကစၢၢ်ကျါ အတၢ်နၢ်ပၢၢ်တအိၣ် တၢ်သ့ၣ်ညါတအိၣ်ဘၣ် အီၣ်လီၤတကွံတံၢ်တံၢ်, ဒီးနမ့ၢ်မၤကီပှၤကညီဒီး ပှၤတဟ့ၣ်နၤဘၣ်သ့ ဘၣ်ဆၣ်သနာ်က့ ပှၤတနီၤတနၢ်ပၢၢ်တၢ်ဘျၢယ့ၢ်ဘၣ်, ဒီးတနီၤနီၤဒီး ကၠီၣ်တဲၣ်ကိးဝဲ ไม่อยากเสียเวลา จ่ายๆ ไปเหอะ อันนี้แหละคือ คอร์รัปชันที่มันไม่เคยหมดไปในประเทศไทยสักที ตำรวจดีก็มีเยอะครับพี่น้อง แต่ตำรวจที่รีดไถประชาชนก็มีมากเหมือนเช่นเดียวกัน โอเค ယကလဲၤကွၢ်ကွံာ်နၤလၢကၠီၣ်တဲၣ်ကိးဝဲ มติคณะรัฐมนตรี มติ ครม. เมื่อวันที่ 18 มีนา 68 ข้างล่างเขียนว่า ผ่อนผันให้แรงงานสามชาติ สามชาติ ပှၤသၢကီၢ် ชาติที่หนึ่งคือกัมพูชา ชาติที่สองคือลาว ชาติสามคือเมียนมา ให้เดินทางกลับ เพื่อร่วมประเพณีสงกรานต์ ระหว่างวันที่ 1 เมษาถึงวันที่ 15 พฤษภาเชียว โอ้โห ขนาดรัฐมนตรี คณะรัฐมนตรีประชุมให้โอกาสประชาชนชาวพม่ากลับ คนที่หมายความว่ามีเอกสารถูกต้องในการทำงาน ขึ้นทะเบียนถูกต้องในการทำงาน เขากลับก็ยังโดนปราบอยู่ครับพี่น้อง โดนปราบที่ไหน ที่ท่าสองยางครับ อย่าคิดว่า คนสมัยนี้เขาไม่รู้กัน กว่าเขาจะมีรถตู้คันหนึ่งเนี่ย เขาต้องไปเช่าซื้อ เขาไม่มีเวลาพักผ่อนหรอกครับ อันนี้แหละ คือสิ่งที่มันไม่หมดสักทีในประเทศไทย มติ ครม. ออกมาแล้วนะ ขนาดมติ ครม. ออกนะครับพี่น้อง ပဒိၣ်ဟ့ၣ်လီၤတၢ်ကလုၢ် ဖဲ 18 သီ လၢ လါမးစးလါပူၤကွံာ် ဒီးပှၤသၢဖု ပှၤသၢကီၢ်မး ပှၤတၢတကီၢ်န့ၣ် လါ ခံတကီၢ်တကီၢ်န့ၣ် ကပူၤဆါ ဒီးမၠၣ်မၣ် လၢဟ့ၣ်တၢ်ခွဲးတၢ်ယာ်လၢကက့ၤမၤဝဲဒၣ်တၢ်လီၢ် က့ၤသူၣ်ဖှံသးညီလၢတၢ်လီၢ် စးထီၣ်ဖဲလါထီၣ် 1 သီ လၢလါထီၣ် 1 သီ လါအ့ဖြ့ၣ်နီၤ လါအ့ဖြ့ၣ်ထီၣ် 1 သီ တုၤလၢ 15 သီ လါမ့ၤ ခဲကိာ်တလါဒံး အခီပညီဟ့ၣ်တၢ်ခွဲးတၢ်ယာ်ဒီးပၢၤကီၢ်လၢတၢ်ဘၢၣ်စၢၤတမၤတံာ်တာ်ဘၣ် ကွၢ်လီၤဝဲဒၣ် တၢ်ပဒိၣ် ပဒိၣ်ဟ့ၣ်တၢ်ခွဲးတၢ်ယာ်လံဒီးပျၢ်ပျၢ် က့ၤဘျးက့ၤလၢ ပၢၤကီၢ်လၢကစၢၢ်ကျါလၢန့ၣ်တပၤ လၢထၣ်စီၤယၣ်တပၤ ဆိကမိၣ်ဝဲဒၣ်ဘၣ်ဒီးပှၤဖးလံာ်ဖးလဲတဘၣ်ဘၣ်သၢနီၤ, ပှၤတသ့ၣ်ညါတၢ်ဘၣ်သၢ, တယာ်တဘၣ်ယဲဘၣ်တၢ်တခါန့ၣ်, သနာ်က့သ့ၣ်ဂ့ၤ ပၢၤကီၢ်လၢအဂ့ၤန့ၣ်အိၣ်ဒီဒူၣ် ပကဟဲကွၢ်တထံၣ်နီၤ, အခီပညီလၢ ระหว่างวันที่ 1 ဖဲတချုး ဖဲ ခီပညီကဘၣ်ဟးက့ၤဝဲ အက့ၤလီၤကအိၣ်ဝဲ 4 သီ 5 သီဧါ တနွံဧါ အသီ 10 ဧါ, ကဘၣ်ဟးက့ၤထီၣ်က့ၤဝဲတချုးတုၤလၢ 15 သီလါမ့ၤဘၣ်. หมายความว่าจะต้องกลับมาจาก จะต้องกลับเข้ามาในราชอาณาจักรไทย เข้าไปสู่ที่ทำงาน ต้องไม่เกินวันที่ 15 พฤษภาคม ข้างล่างเขาก็เขียนอีกว่า ถ้าเกินวันที่ 15 พฤษภาคมเนี่ย การผ่องผันให้อยู่ในราชอาณาจักรไทย เป็นอันสิ้นสุดลง ကနၣ်မ့ၢ်တယီၤ, အဝဲဒၣ်အိၣ်လၢကီၢ်ပယီၤ က့ၤထီၣ်ကဒါက့ၤလၢတၢ်မၤလီၢ် မ့ၢ်က့ၤထီၣ်ဝဲလၢ 14 သီ 13 သီသ့, မ့ၢ်က့ၤဝဲဖဲ 15 သီန့ၣ် အတၢ်ခွဲးတၢ်ယာ်ဝဲ လၢာ်ကွံာ်ဝဲဒၣ်, လၢာ်ကွံာ်ဝဲဒၣ် ဒ်သိးတၢ်ဟ့ၣ်ခွဲးဟ့ၣ်ယာ်အီၤအသိးန့ၣ်လီၤ. ကျဲအိၣ်ဒံးတဘိဘိဒံးဧါ, တၢ်သံကွၢ်အိၣ်ထီၣ်ဝဲဒၣ်, ကျဲန့ၣ်အိၣ်ဒံးတဘိဒံး, တဲဝဲဒၣ် หากประสงค์จะทำงานต่อ ต้องเข้าตาม MOU, MOU အမ့ၢ်အဲၣ်ဒိးမၤတၢ်ဒ်လၢဝ့ၢ်ဘီကီးပူၤ လဲၤမၤတၢ်ဒ်လၢဝ့ၢ်ဘီကီးပူၤန့ၣ် အဝဲကဘၣ်နုာ်ဃီၤဝဲဒၣ်လၢ MOU ခီပညီ မြန်မာ ဒီး ကီၢ်ကၠီၣ်တဲၣ်အတၢ်မၤဃုာ်တၢ်အၢၣ်လီၤ, အခီပညီကဘၣ်လဲၤဆဲးလီၤဝဲမံၤလၢ စထၣ်ထူၣ် နီၤ လၢမီၤသီရူၢ်လၢကီၢ်ပယီၤ, ဝံၤဘျီဒီး အကဘၣ်အိၣ်ဒီးတၢ်အၢၣ်လီၤအီလီၤ, နမ့ၢ်လဲၤမၤတၢ်လၢဝ့ၢ်ဘီကီး နကဘၣ်ဆှၢန့ၢ်က့ၤပဒိၣ်စ့ထ့န့ၣ်, ဒီးစ့လၢနန့ၢ်ဘၣ်လၢကီၢ်ကၠီၣ်တဲၣ်န့ၣ် နကဘၣ်ဆှၢန့ၢ်က့ၤနဟံၣ်ဖိဃီဖိ ပှဲၤဖၢစဲလဲၣ် ဒ်သိးလၢပသ့ၣ်ညါလၢအပူၤကွံာ် အဝဲဒၣ်အံၤ မၤသးဒ်န့ၣ်, မ့တမ့ၢ်ဘၣ်ကီၢ်ကၠီၣ်တဲၣ် ပဒိၣ်သ့ၣ်တဖၣ် ကနူးန့ၢ်တၢ် ပှဲၤန့ၣ်ပှဲၤန့ၣ်ဒီးကဆှၢန့ၢ်က့ၤကီၢ်ပယီၤ, အဝဲဒၣ်န့ၣ်မ့ၢ် MOU, တၢ်လၢ MOU န့ၣ် တၢ်အၢၣ်လီၤအီလီၤလၢထံခံဘ့ၣ်ကီၢ်ခံဘ့ၣ် အဃိသတးန့ၣ် ပကတဲမးတၢ်လၢ MOU န့ၣ် အရ့ဖးဒိၣ်ညါ, တၢ်သံကွၢ်အိၣ်ထီၣ်ဝဲအရ့ဒိၣ်, MOU န့ၣ် နသူၣ်ထီၣ်နတ့ထီၣ်ဝံၤန့ၣ် နကမၤဟးဂီၤက့ၤ မၤလီၤပှီၢ်အီၤန့ၣ် ကီဒိၣ်မး, မၤဟးဂီၤကွံာ်ကီဒိၣ်မး, ကဘၣ်မ့ၢ် နကပတုာ်ကွံာ် MOU သ့န့ၣ် ကဘၣ်မ့ၢ် ထံကီၢ်တဘ့ၣ်ဘ့ၣ်လၢနမၤတၢ်အၢၣ်လီၤန့ၣ် အဝဲမၤကမၣ်ဝဲဒၣ်တၢ်ဘျၢဒ်သိးလၢ နအၢၣ်လီၤသကိးန့ၣ် OK အဝဲဒၣ်န့ၣ် နပာ်ပတုာ်ကွံာ်သ့, မ့တမ့ၢ်ဘၣ်န့ၣ် နမ့ၢ်ပာ်ပတုာ်ကွံာ်န့ၣ် နမ့ၢ်ပှၤလၢအမၤကမၣ်ဝဲဒၣ် partnership MOU လၢအဝဲတကပၤန့ၣ်လီၤ. ပကတဲမးဒ်န့ၣ်. OK နီၤ အဝဲမ့ၢ်တၢ်ကစီၣ်လၢပၢၤကီၢ်တကြၢးမၤဝဲဘၣ် ที่จริงตำรวจไม่ควรจะทำแบบนั้นเนาะ ต้องมองที่มติ ครม. อันนี้เป็นรายพื้นที่ไป แล้วก็ใกล้ชายแดนด้วย เขาจะข้ามไปในที่ที่มีสงคราม มันก็ลำบาก เราต้องคำนึงถึงความปลอดภัย เขาก็ต้องคำนึงถึงความปลอดภัยของตนด้วย ว่าจะข้ามไปที่ไหนบ้าง อันนี้คือรัฐบาลให้โอกาสเขาเนาะ เพราะฉะนั้นมันมีตำรวจหากินส่วนหนึ่ง ไม่รู้ว่าหาให้นายหรือหาให้ตนเอง เราก็ไม่ทราบ แต่ไม่ควรทำอย่างยิ่ง มันแทงใจ ทุกวันนี้พี่น้องคนพม่าเขาอ่านหนังสือเป็น เขารู้ภาษาไทย เขารู้ว่ามติ ครม. ตรงนี้ออกมา เพราะฉะนั้นเนี่ย อยู่เถิด อยู่เถิดผู้พิทักษ์สันติราษฎร์ แถวชนบท เราไม่ได้ว่าแถวในเมือง အိၣ်ပတုာ်ဝံၤဃီ တလိၣ်မၤလၢၤဘၣ် အဘၣ်ဒိဆါ ပှၤလဲၤဖံးလဲၤမၤတၢ်တလိၣ်လိၣ် ပှၤကန့ၢ်ဘၣ်စ့ 10 တဘးန့ၣ် တမ့ၢ်တၢ်ဘီၣ်တလီၢ်ဘၣ်. တနီၤနီၤဆါလီၤကွံာ် အဟီၣ်ခိၣ်လီၢ် ဆါလီၤကွံာ်အစံၣ်အနါအဒၢး ပီၢ်လီၤဝဲဒၣ် လဲၤဒ်သိးလၢကတူၢ်ငါဒီး ဟးက့ၤပၢးထီၣ်က့ၤအတၢ်လီၢ်တၢ်ကျဲ. အဃိသတးန့ၣ် ပၢၤကီၢ် မ့ၢ်မၤယဲန့ၣ်ဒီး မ့ၢ်တၢ်ကီ ပတတဲလၢပၢၤကီၢ်ကါဃၢၤဘၣ်. တၢ်ကစီၣ်န့ၣ် ပနၢ်ဟူဒ်န့ၣ် ပတဲဒ်န့ၣ်လီၤ. မ့ၢ်ဝဲပၢၤကီၢ်လၢ ကစၢၢ်ကျါတကပၤ လၢယအိၣ်တကပၤန့ၣ်လီၤ. ပတုာ်ကွံာ် မ့ၢ်သ့ မ့ၢ်သ့ဘၣ် နဘၣ်ပတုာ်နီၢ်ကီၢ်လီၤ တၢ်ဂ့ၢ်တခါအံၤန့ၣ်. အဃိန့ၣ် နမ့ၢ်မၤဒ်အံၤန့ၣ် အဝဲဟီၣ်စးဟီၣ်ဒဲးဝဲ ဟီၣ်စးဟီၣ်ဒဲး ထံကီၢ်ကါဃၢၤမ့ၢ်နၢ်ဟူန့ၣ် တၢ်အံၤ ပကတဲဒီးတၢ်ယိၤကီၢ် တၢ်မၤဝဲသးကအံၤ အလီၤမၢ်တသ့ဘၣ် တၢ်ဒ်အံၤသ့ၣ်တဖၣ် ပကတဲဒ်န့ၣ်မး. အဃိန့ၣ် ပက ဒီးဒီပုၢ်ဝဲၢ်လၢအနီၣ်ကါသ့ၣ်တဖၣ် မ့ၢ်သ့မ့ၢ်ဘၣ်ဒီး ပှၤမ့ၢ်ဃ့အီၣ်လီၤနၤ ပှၤလံပှၤလဲမ့ၢ်ဘၣ်ဒီး လီၤဘၣ်တဲာ်ညါ နဘၣ်တဲာ်ညါက့ၤအံၤ တၢ်ဂ့ၢ်ခါအံၤနမၤတသ့ဘၣ် ဒ်န့ၣ်မးနီၤ. အဝဲဒၣ်န့ၣ် ယဲယတမ့ၢ်ပှၤနီၣ်အီၣ်ကါဘၣ်ဒီး ယတဲသ့ဒၣ်တၢ်တမီၢ်အံၤက့လီၤ. အဃိန့ၣ်မ့ၢ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးတခါ, တၢ်တခါလၢယတထံၣ်ဃုာ်ဘၣ် ထီဘိတဘိယူၢ်ဃီ, ဘၣ်ဃးလၢ corruption တခါန့ၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိပှဲၤဒီးတၢ်ယူးယီၣ်ပာ်ကဲအါ.